Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December ထီၣ်ဝဲဒၣ် 9 သီလံ, 2021 မ့ၢ်ဝဲဒၣ် Thursday မုၢ်လ့ဧိၤ, ဒီးခဲအံၤန့ၣ် သုဒိကနၣ်ဝဲဒၣ် ကညီတၢ်ကစီၣ်လၢ ကီၢ်အမဲရကၤန့ၣ်လီၤ. ဒီးခဲအံၤန့ၣ် မ့ၢ်ဝဲဒၣ်တၢ်စံၣ်စိၤအဆၢကတီၢ်နီၤ, history time နီၤ. ဒီးဖဲပအိၣ်လၢပထံလီၢ်ကီၢ်ပူၤခါန့ၣ်နီၤ, ထံဂုၤကီၢ်ဂၤလဲၤထီၣ်လဲၤထီနီၤ, ထံကီၢ်လၢအအိၣ်လၢပကီၢ်ပကီၢ်ကပၤ ဒ်သိးယိၤကီၢ်သ့ၣ်နီၤ, Malaysia, Singapore သ့ၣ်န့ၣ်နီၤ, လဲၤထီၣ်လဲၤထီနီၤ, South Korea သ့ၣ်နီၤ, ဘၣ်ဆၣ်ဒီးနီၤ, ပဖိသၣ်ခါန့ၣ်နီၤ, ပကတဲတၢ်လၢကီၢ်ပယီၤအပူၤကွံာ်အနံၣ် 20 ဂၤန့ၣ် ဖီၣ်ဒိၣ်မးနီၤ, ထဲန့ၣ်ညါန့ၣ်နီၤ, ပတနၢ်ဟူဘၣ်ဝဲဒၣ်တၢ်ကစီၣ်တၢ်မၤသးအရ့ဒိၣ်သ့ၣ်တဖၣ်ဘၣ်နီၤ. အဃိသတးန့ၣ်နီၤ, တသ့ဖဲအသ့န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤက့ၤဝဲဒၣ်နီၤ, တၢ်စံၣ်စိၤတဲစိၤသ့ၣ်တဖၣ်အံၤနီၤ, ဒ်သိးပဝဲပှၤကညီစ့ၢ်ကီး ပသုတအိၣ်တ့ၢ်လၢပှၤလီၢ်ခံတဂ့ၤနီၤ. ဒီးတနံၤညါအံၤန့ၣ် ယကတဲပၠးသုဘၣ်ဃးဝဲဒၣ်လၢနီၤ, Americans Radium Girls နီၤ, Radium န့ၣ်နီၤ, တၢ်လၢ Radium န့ၣ် အကဲဝဲဒၣ်ထးကမူၣ်လၢအကတြ့ၣ်ကတြိၣ်တကလုာ်မ့ၢ်နီၤ, ဘၣ်ဆၣ်ဒီးကဘျံးဒံးဖိနီၤ, ဒီးအဝဲန့ၣ် ဖဲလၢအပူၤကွံာ်နီၤ, အဝဲန့ၣ် ဒ်သိး 20 ယၤဖိနံၣ်သ့ၣ်မတၤသ့ၣ်န့ၣ်နီၤ, ပှၤသူဝဲဒၣ် radium သ့ၣ်တဖၣ်အံၤအါမးနီၤ, ဒီး တၢ်သ့ၣ်တဖၣ်အံၤန့ၣ်နီၤ, ဒုးအိၣ်ထီၣ်ဝဲဒၣ်တၢ်စုၣ်တၢ်ပျၢ်နီၤ, dangerous မ့ၢ်နီၤ, လီၤပျံၤလီၤဖုးဝဲဒၣ်ဒိၣ်မးနီၤ. ဒီးခဲအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဝဲဒၣ်လၢပှၤပိာ်မုၣ်လၢနီၤ, အမၤဝဲဒၣ်တၢ်လၢနီၤ, အဝဲန့ၣ် company တဖျၢၣ်နီၤ, လၢအသူဝဲဒၣ် radium တခါအံၤ ဒီးဘၣ်ဒိဝဲဒၣ်အဝဲသ့ၣ်ဒ်လဲၣ်အဂ့ၢ်န့ၣ်လီၤနီၤ. ဒီးမ့ၢ်ဝဲဒၣ်နီၤ, တၢ်စံၣ်စိၤတဲစိၤလၢ ပတဲတၢ်လၢ အလီၤဆီလၢအလီၤထုးန့ၢ်သးတခါမ့ၢ်နီၤ. ဒီး ဖဲလၢဟီၣ်ခိၣ်တၢ်ဒုးဖးဒိၣ်အဆၢကတီၢ်န့ၣ်နီၤ, အမဲရကၤပိာ်ခွါသ့ၣ်တဖၣ်ကဘၣ်လဲၤဒုးတၢ်နီၤ, အဝဲသ့ၣ်လဲၤတၢ်ဒုးနီၤ. ဒီးဖဲန့ၣ်န့ၣ်နီၤ, ပိာ်မုၣ်သ့ၣ်တဖၣ်အိၣ်တ့ၢ်ဝဲဒၣ်လၢအလီၢ်ခံန့ၣ်နီၤ, ဟံးထီၣ်ဝဲဒၣ်မူဒါလၢအမ့ၢ်ဝဲဒၣ်တၢ်မၤတၢ်လၢနီၤ, စဲးဖီကဟၣ်တၢ်မၤလီၢ်သ့ၣ်တဖၣ်န့ၣ်လီၤနီၤ. ဒီးဖဲဖဲအံၤန့ၣ်နီၤ, တၢ်ကစီၣ်ဝဲအံၤဘၣ်ဃးဝဲဒၣ်လၢ တၢ်စံၣ်စိၤဝဲအံၤဟီဒ်န့ၣ်နီၤ, တဲဖျါထီၣ်ဘၣ်ဃးဝဲဒၣ်နီၤ, Radium Girls နီၤ သ့ၣ်တဖၣ်အဂ့ၢ်နီၤ, ပှၤပိာ်မုၣ်သ့ၣ်တဖၣ်အံၤန့ၣ်နီၤ, အဝဲသ့ၣ်တဖၣ်သံဝဲဒၣ်ဖဲလၢအညါစၢၤစၢ်ဖိနီၤ, သံဝဲဒၣ်လၢတၢ်ဆူးတၢ်ဆါ, တၢ်ဆါတခါအံၤလၢ ပကတဲတၢ်လဲၣ် အဆါတုၤဒၣ်လဲာ်လၢနီၤ, လီၤဂာ်လၢအမူသတသ့သံတသ့ဘၣ် လၢတဘျုးနံၣ်ညါနီၤ, အဃံသ့ၣ်တဖၣ်ဟးဂီၤ အမဲသ့ၣ်တဖၣ်လီၤထဲးနီၤ, ဘျီဒ်န့ၣ် တူၢ်ဘၣ်ဝဲဒၣ် cancer ကလုာ်ကလုာ်ဒီးလၢအမိၢ်ပှၢ်ကိးပူၤသ့ၣ်တဖၣ်န့ၣ်နီၤ, ပကတဲတၢ်လဲၣ် အကလုာ်ကမီသ့ၣ်တဖၣ်န့ၣ်နီၤ, လီၤတဲာ်ကွံာ်ဝဲဒၣ်နီၤ, အဝဲန့ၣ်နီၤ မ့ၢ်ဒၣ်သးစၢ်သ့ၣ်တဖၣ်အံၤနီၤ, ဒီး အဝဲန့ၣ်နီၤ, Radium Girl နီၤ, အဂ့ၢ်သ့ၣ်တဖၣ်အံၤန့ၣ်နီၤ, အကဲထီၣ်ဝဲဒၣ်လၢနီၤ, အဝဲသ့ၣ်န့ၣ်နီၤ မၤဝဲဒၣ်တၢ်လၢ company တဖျၢၣ်နီၤ, လၢအမ့ၢ်ဝဲဒၣ်နီၤ United American Radium Corporation နီၤ, အဝဲသ့ၣ်မၤဝဲဒၣ်တၢ်လၢ company တဖျၢၣ်န့ၣ်နီၤ, ဒီးနမ့ၢ်ကွၢ်န့ၣ်နီၤ, radium ဝဲအံၤန့ၣ်နီၤ, အကဲဝဲဒၣ်နီၤ, element တကလုာ်လၢအကတြူၢ်ကတြိၣ်နီၤ, ပတဲတၢ်လဲၣ်နီၤ, ထးကဘျံးတကလုာ်လၢအကတြူၢ်ကတြိၣ်ဒီးတၢ်သူဝဲဒၣ်အီၤနီၤ, လၢတၢ်ကမၤကပီၤတၢ်ဒ်န့ၣ်မ့ၢ်နီၤ, ဒီး လၢ 1917 ဖဲန့ၣ်န့ၣ်နီၤ, ပိာ်မုၣ်အါဂၤနီၤ, အဝဲသ့ၣ်တဖၣ်နုာ်လီၤမၤဝဲဒၣ်တၢ်နီၤ, နုာ်လီၤမၤဝဲဒၣ်တၢ် ဒီးတၢ်မၤလီၢ်တခါလၢအအိၣ်ဝဲဒၣ်လၢနီၤ, Orange, New Jersey ဖဲန့ၣ် company တဖျၢၣ်ဒၣ်ဝဲန့ၣ်နီၤ, ဟ့ၣ်ဝဲဒၣ်အဝဲသ့ၣ်အဘူးအလဲဂ့ၤမးနီၤ, ဂ့ၤဒိၣ်န့ၢ်ဒံးဝဲဒၣ် ပှၤမၤလၢ company ဂၤသ့ၣ်တဖၣ်န့ၣ်နီၤ, ခံဆၣ်သၢဆၣ်နီၤ, ဒီးအဝဲသ့ၣ်တဖၣ်အတၢ်ဖံးတၢ်မၤန့ၣ်နီၤ, ဘီၣ်ဒိၣ်မးနီၤ, တၢ်ဖံးတၢ်မၤန့ၣ်နီၤ, တဃၢတစုဘၣ်နီၤ, ဘၣ်မနုၤဃိလဲၣ် လၢတၢ်ဒုးဆၢကတီၢ်န့ၣ်နီၤ, ပှၤလၢအတ့ဝဲဒၣ်တၢ်စုကဝဲၤအိၣ်တ့ၢ်လၢတၢ်လီၢ်ခံနီၤ, အမဲရကၤပိာ်ခွါသ့ၣ်တဖၣ်လဲၤတၢ်ဒုး, ပှၤအိၣ်တ့ၢ်မၤတၢ်လၢတၢ်စုကဝဲၤစဲးဖီကဟၣ်သ့ၣ်မတၤ, စဲးဖီကဟၣ်လၢသ့ကါမနုၤမတၤကလုာ်ကလုာ်န့ၣ် ကဲဒၣ်ပိာ်မုၣ်သ့ၣ်တဖၣ်နီၤ, ဘၣ်ဆၣ်ဒီးနီၤ တၢ်စံးဝဲဒၣ်လၢနီၤ, စဲးဖီကဟၣ်တဖျၢၣ်အံၤလၢအဝဲသ့ၣ်မၤတၢ်န့ၣ်နီၤ, အတဃၢတစုဘၣ်နီၤ, တၢ်ဖံးတၢ်မၤဒၣ်ဝဲန့ၣ်နီၤ, ဘီၣ်ဝဲဒၣ်ဒိၣ်မး ဒီးအတၢ်မၤန့ၣ်နီၤ, မ့ၢ်ဝဲဒၣ်လီၤလၢနီၤ, အဝဲန့ၣ်ကဘၣ်ဖှူထီၣ်ဝဲဒၣ်နီၤ, တၢ်ကတြူၢ်ကတြိၣ်လၢ တၢ်ကတြူၢ်ကတြိၣ်ထံတခါအံၤလၢနီၤ, အဝဲန့ၣ် တၢ်ပီးတၢ်လီအကလုာ်ကလုာ် လီၤဆီဒၣ်တၢ်တၢ်ပီးတၢ်လီဒ်သိးအမ့ၢ်ဝဲဒၣ်နၣ်ရံၣ်သ့ၣ်နီၤ, ဒီး အဝဲန့ၣ် နၣ်ရံၣ်လၢပှၤပာ်ဝဲသ့ၣ်မ့ၢ်ဂ့ၤနီၤ, တၢ်ကလုာ်ကလုာ်ဒ်န့ၣ်နီၤ, ဒီးအဝဲသ့ၣ်ဖှူထီၣ်ဝဲဒၣ်နီၤ, ဖှူထီၣ်ဝဲဒၣ်နီၤ, ကသံၣ်ထံ ကသံၣ်တခါန့ၣ်နီၤ, ဒ်သိးနထံၣ်ဝဲဒၣ်လၢအဖျါဝဲဒၣ်ဒ်အသိးနီၤ, ဒီးဖှူထီၣ်ဝဲဒၣ် radium တခါန့ၣ်နီၤ, ဒီးအဝဲန့ၣ် အဝဲသ့ၣ် ဖှူထီၣ်ဝဲဒၣ် radium တခါအံၤန့ၣ်နီၤ, မၤကပီၤဝဲဒၣ် ဒ်သိးနၣ်ရံၣ်သ့ၣ်တဖၣ်အံၤအဒိ, ဒ်သိးနမံတၢ်ခံဆၢကတီၢ်ဒီး နမ့ၢ်ကွၢ်န့ၣ် နကွၢ်ဝဲဒၣ်ဖျါညီမ့ၢ်နီၤ, ရှဲတဘျီဃီဒ်န့ၣ်မ့ၢ်နီၤ, အဃိသတးန့ၣ် အဝဲသ့ၣ်ဖှူထီၣ်ဝဲဒၣ် radium ဝဲန့ၣ်နီၤ, ဒီးအဝဲန့ၣ်နီၤ, radium တခါအံၤန့ၣ်နီၤ အဝဲလဲၤမၤဝဲဒၣ် company ဖဲန့ၣ်န့ၣ် ပှၤတဲဝဲဒၣ်အီၤလၢနီၤ radium တခါအံၤန့ၣ်နီၤ တၢ်ဘံၣ်တၢ်ဘၢအိၣ်လီၤနီၤ, စံးတၢ်န့ၣ် အတဘၣ်ဒိဘၣ်ထံးနီၤ, အတဘၣ်ဒိဘၣ်ထံးနၤဘၣ် အ safe ဝဲဒၣ်လီၤ. ဘၣ်ဆၣ်ဒီးနီၤ အနီၢ်ကီၢ်န့ၣ်နီၤ တၢ်လၢအဝဲသ့ၣ်ဖီၣ်ဝဲဒီးမၤဝဲဒၣ်သ့ၣ်တဖၣ်အံၤန့ၣ်နီၤ radioactive နီၤ, စံးတၢ်န့ၣ် တၢ်လၢ radioactive စံးတၢ်န့ၣ်နီၤ ဂၤတခါအံၤန့ၣ်နီၤ ပှၢ်ထီၣ်က့ၤနီၤ ပကတဲလဲၣ် ခးထီၣ်အါထီၣ်အသးသ့မ့ၢ်နီၤ radioactive ဒ်န့ၣ်မ့ၢ်နီၤ, ဒီးမၤဘၣ်ဒိဝဲဒၣ်နီၤ, မ့ၢ်နုာ်လီၤလၢနကိာ်န့ၣ် မၤဘၣ်ဒိဝဲဒၣ်နၤနးနးကလဲာ်နီၤ, တုၤဒၣ်လဲာ်လၢ နဖံနညါနဘ့ၣ်သ့ၣ်န့ၣ်နီၤ လီၤလဲၤဝဲဒၣ်သ့နီၤ, အဃိသတးန့ၣ်နီၤ တၢ်တခါအံၤန့ၣ် လီၤပျံၤဝဲဒၣ်ဒိၣ်မးနီၤ, ဒီး radium န့ၣ်နီၤ တၢ်ထံၣ်န့ၢ်ဝဲဒၣ်နီၤ တၢ်စးထီၣ်သူဝဲဒၣ်လၢ 1917 ဖဲန့ၣ်နီၤ, တၢ်စးထီၣ်သူဝဲဒၣ် radium တခါအံၤ, ဒီးပှၤဒီမါဝၤ ပှၤစဲအ့ဖိဒီမါဝၤခံဂၤလၢအဆိကတၢၢ်လၢအထံၣ်န့ၢ်ဝဲဒၣ် radium န့ၣ်နီၤ အမ့ၢ်ဝဲဒၣ်နီၤ Pierre de Mercury နီၤ, ထံၣ်န့ၢ်ဝဲဒၣ်လၢ 1905 ဖဲန့ၣ်နီၤ, ဒီးဝဲန့ၣ် sorry ထံၣ်န့ၢ်ဝဲဒၣ်လၢ 1898 ဖဲန့ၣ်နီၤ, ဘၣ်ဆၣ်ဒီးနီၤ တၢ်စးထီၣ်သူဝဲဒၣ်လၢနီၤ 1910 ဖဲန့ၣ်နီၤ, ဒီးတဘျီဃီန့ၣ်နီၤ အဝဲသ့ၣ်ညါဝဲဒၣ်လၢနီၤ လၢခံန့ၣ် အဝဲသ့ၣ်ညါဝဲဒၣ်လၢ ပှၤလၢအထံၣ်န့ၢ်ဝဲဒၣ် radium တခါအံၤန့ၣ် သ့ၣ်ညါဝဲဒၣ်လၢအမ့ၢ်ဝဲဒၣ်နီၤ ဂၤတကလုာ်နီၤ လၢအလီၤဘၣ်ယိၣ်နီၤ, ဒီးအဝဲန့ၣ် အဝဲအဝၤဒီးဝဲတဲဝဲဒၣ်မ့ၢ်နီၤ, ယမ့ၢ်အိၣ်ဝဲဒၣ်လၢဒၢးခါတဖျၢၣ်ဒီး radium ခါအံၤမ့ၢ်အိၣ်ဝဲဒၣ် 1 ကံလိန့ၣ် ယအိၣ်ဝဲဒၣ်တဘူၣ်ဘၣ်နီၤ, ဘၣ်မနုၤဃိလဲၣ်နီၤ ယဘၣ်ယိၣ်ဝဲဒၣ်လၢအကမၤဘျီၣ်ဝဲဒၣ်ယမဲာ်ချံနီၤ, ယဘၣ်ယိၣ်ဝဲဒၣ်လၢနီၤ အကအီၣ်ဝဲဒၣ်ယဘ့ၣ်ယကုၢ်နီၤ, အဃိသတးန့ၣ် radioactive စံးတၢ်န့ၣ် အဝဲခးထီၣ်ဝဲဒၣ်အယဲၢ်သ့ၣ်တဖၣ်သ့မ့ၢ်နီၤ, ခးထီၣ်ဝဲဒၣ်ယဲၢ် particle သ့ၣ်တဖၣ်န့ၣ်နီၤ ခးထီၣ်ဝဲဒၣ်သ့နီၤ, လီၤဂာ်ဒ်သိး battery ဒ်န့ၣ်မ့ၢ်နီၤ, ဒီး နမ့ၢ်ကွၢ်န့ၣ်နီၤ လၢ 25 ဖိနံၣ်ဖဲန့ၣ်န့ၣ်နီၤ ပှၤသူဝဲဒၣ် radium သ့ၣ်တဖၣ်အံၤန့ၣ် တသ့ၣ်ညါဝဲဒၣ်လၢ radium န့ၣ် အလီၤပျံၤဆံးအါလဲၣ်ဘၣ်နီၤ, ပှၤသူဝဲဒၣ်လၢနီၤ တၢ်ဖူမဲာ်ဖူနါတနီၤနီၤ, ဒီးတနီၤန့ၣ် သူဝဲဒၣ်လၢကသံၣ်ထူမဲာ်နီၤ, တနီၤန့ၣ်နီၤ ကျဲအိၣ်ဒၣ်လဲာ်ဝဲဒၣ်အထံသ့ၣ်တဖၣ်နီၤ, ပှၤကၠီၣ်ညါဝဲဒၣ်တနီၤတဲဒၣ်လၢ နမ့ၢ်အီန့ၣ်နီၤ အထုးကွံာ်ဒၣ် acid လၢနမိၢ်ပှၢ်ပူၤဒ်ဒ်ဘၣ်နီၤ, အဃိသတးန့ၣ် သုထံၣ်မ့ၢ်ဧါနီၤ တဘျီတခီၣ်န့ၣ် တၢ်ဖိတၢ်လံၤလၢ တၢ်ဖူမဲာ်ဖူနါလၢပှၤထုးထီၣ်ဝဲန့ၣ်နီၤ ပှၤဖှူဝဲဒၣ်ပှၤမဲာ်သၣ်သ့ၣ်မတၤသ့ၣ်လီၤအီၣ်သ့ၣ်အိၣ်မ့ၢ်ဧါနီၤ, radium တခါန့ၣ် အဝဲမၤကပီၤကပီၤဝဲဒၣ်န့ၣ်ညါနီၤ, အဃိသတးန့ၣ် ယထံၣ်ဝဲဒၣ်တဘျီလၢဝဲန့ၣ် Facebook ပူၤဧါ ပှၤ share ဝဲဒၣ်နီၤ ပှၤသူဝဲဒၣ် တၢ်ဖူမဲာ်တခါန့ၣ်နီၤ မ့ၢ်အဟဲလၢယိၤကီၢ်ဧါ မ့ၢ်တရူးကီၢ်ဧါဒီး ပှၤတ့ဝဲဒၣ်အသူးကန့ၣ်ဒ်လဲၣ်နီၤ ဖှူဝဲဒၣ်ဒီးအမဲာ်သၣ်လီၤအီၣ်မ့ၢ်နီၤ, အဃိသတးန့ၣ် မ့ၢ်ဝဲဒၣ်လၢအကပာ်ဝဲဒၣ် radium တခါအံၤဧါနီၤ, ဘၣ်မနုၤဃိလဲၣ်လၢအပူၤကွံာ်န့ၣ်နီၤ ပှၤအဲၣ်ဒိးမၤကပီၤထီၣ်ပှၤမဲာ်တူၢ်ဧါနီၤ ဒ်ဘၣ်သ့ၣ်န့ၣ်နီၤ ဘၣ်သ့ၣ်သ့ၣ်န့ၣ် အဝဲသ့ၣ်ကသူဝဲဒၣ် radium တခါအံၤ ဒီးတသ့ၣ်ညါဝဲဒၣ်လၢအမ့ၢ်ဝဲဒၣ်လၢနီၤ အလီၤပျံၤနီၤ အ dangerous ဝဲဒၣ်ဆံးအါလဲၣ်န့ၣ်နီၤ တသ့ၣ်ညါဝဲဒၣ်ဘၣ်နီၤ, ဒီး radium တခါအံၤန့ၣ်နီၤ အဝဲတဝဲနုာ်လီၤဝဲဒၣ်လၢနီၤ နမ့ၢ်နုာ်လီၤဝဲဒၣ်လၢနမိၢ်ပှၢ်ပူၤန့ၣ်နီၤ ဘၣ်ဒိဘၣ်ထံးဝဲဒၣ်နၤနီၤ နးနးကလဲာ်သ့ဝဲဒၣ်နီၤ, ဒီး နမ့ၢ်ကွၢ်ဝဲဒၣ်နီၤ radium တခါအံၤန့ၣ်နီၤ radium တခါအံၤန့ၣ်နီၤ တဲဒၣ်မ့မ့ၢ်ဝဲဒၣ်လၢ radium နီၤ 226 ဒၣ်ဝဲနီၤ small dose နီၤ ဆံးဆံးဖိလီၤဒ်န့ၣ်နီၤ တဘၣ်ဒိဘၣ်ထံးနၤဘၣ် safe လီၤနီၤ, ဘၣ်ဆၣ်ဒီးနီၤ မ့မ့ၢ်ဒၣ် radium အကလုာ်ဂၤလဲၣ်နီၤ အဝဲန့ၣ် ဆံးဆံးဖိဒၣ်လဲာ်န့ၣ် မ့ၢ်နုာ်လီၤလၢနကိာ်ပူၤန့ၣ်နီၤ လီၤဂာ်ဝဲဒၣ်ဒ်သိး battery တခါနီၤ, လီၤဂာ်ဒ်သိး battery ဆံးဆံးဖိခးထီၣ်ဝဲဒၣ် radium တဖၣ်န့ၣ်နီၤ, စံးတၢ်န့ၣ် ခးထီၣ်ဝဲဒၣ်နီၤ ဂၤအယဲၢ်သ့ၣ်တဖၣ်လၢနမိၢ်ပှၢ်ပူၤနီၤ, ဒီးမၤဟးဂီၤဝဲဒၣ်နညၣ်ယဲၢ်သ့ၣ်တဖၣ်နီၤ, ဒီးအီၣ်ကွံာ်ဝဲဒၣ် အီၣ်ကလီဝဲဒၣ်နဃံသ့ၣ်တဖၣ်သ့မ့ၢ်နီၤ, တုၤဒၣ်လဲာ်လၢနီၤ နဃံသ့ၣ်တဖၣ်န့ၣ်နီၤ လီၤတဲာ်ကွံာ်လီၤကလဲာ်ကွံာ်ဝဲဒၣ်သ့ဝဲဒၣ်န့ၣ်လီၤနီၤ, ဒီးခဲအံၤန့ၣ်နီၤ ပကတဲဘၣ်ဃးဝဲဒၣ်လၢနီၤ Radium Gold နီၤ လၢအမၤဝဲဒၣ်တၢ်လၢနီၤ company လၢအမ့ၢ်ဝဲဒၣ်နီၤ USRC နီၤ United States Radium Corporation ဖဲန့ၣ်နီၤ အဝဲသ့ၣ်န့ၣ်နီၤ အဖှူဝဲဒၣ်နၣ်ရံၣ်အစုတခါအံၤအီၤဒ်န့ၣ်နီၤ အ supervisor သ့ၣ်မတၤသ့ၣ်တဲအီၤမ့ၢ်နီၤ အ safe လီၤနီၤ အတလီၤပျံၤဘၣ်နီၤ တဲဒၣ်ဒ်သိးနဖှူန့ၣ် အကဖျါဒ်သိးဘျ့ဘျ့အဂီၢ်န့ၣ်နီၤ နလံၣ်ဝဲဒၣ်နီၤ brush တခါန့ၣ်နီၤ ဒ်သိးပှၤဖှူဝဲဒၣ်လၢအဝဲန့ၣ် ပှၤခဲဒၣ် brush တ့ၢ်တၢ်န့ၣ် ဆံးဆံးဖိယၤ လံၣ်ဝဲဒၣ်လၢနပျံၤတစဲးစဲးဖိနီၤ အဃိသတးန့ၣ်နီၤ အဝဲသ့ၣ်န့ၣ်နီၤ ဆိကမိၣ်ဝဲဒၣ်လၢအ safe လီၤမ့ၢ်နီၤ ဆိကမိၣ်ဝဲဒၣ်လၢအ safe လီၤ ဒီးအဝဲန့ၣ်နီၤ အဝဲသ့ၣ်မၤဝဲဒၣ်တၢ်ဖဲန့ၣ်ယံာ်နီၤ ဒ်သိးမၤတၢ်နီၤ 6 နံၣ် 7 နံၣ်ထဲန့ၣ်အီၤဒ်န့ၣ်နီၤ အဝဲသ့ၣ်လ့ၣ်ကွၢ်ဝဲဒၣ်တစဲးတစဲးဒ်န့ၣ်နီၤ တမ့ၢ်လၢအအီၣ်ကွၢ်ဘၣ်မ့ၢ်နီၤ နာ်က့ဖဲလၢအမၤတၢ်န့ၣ်နီၤ radium တခါအံၤန့ၣ် နုာ်လီၤလၢအကိာ်ပူၤလၢအကသးဘၣ်ဝဲမ့ၢ်ဂ့ၤနီၤ လၢအလ့ၣ်ကွၢ်ဘၣ်လၢ paint brush သ့ၣ်တဖၣ်အလိၤမ့ၢ်ဂ့ၤနီၤ တဘျုးနံၣ်န့ၣ်နီၤ နုာ်လီၤဝဲဒၣ်လၢအဝဲသ့ၣ်အပူၤအါမးနီၤ ဒီးတဲဝဲဒၣ်လၢနီၤ အဝဲသ့ၣ်မၤဝဲဒၣ်တၢ်ဖဲန့ၣ်နီၤ ယံာ်တုၤဒၣ်လဲာ်လၢနီၤ ဒ်သိးအမဲာ်သၣ်သ့ၣ်မတၤသ့ၣ်ကပီၤညါနီၤ အမ့ၢ်စံၣ်လီၤတၢ်မၤန့ၣ်ယါ ဒီးအဆ့ကၤသ့ၣ်မတၤသ့ၣ်ကပီၤဒၣ် ဘၣ်မနုၤဃိလဲၣ် radium အကဲဒ်နၤ တၢ်ကမူၣ်ကဖ့ကန့ၣ် အပိာ်စးလၢအကပီၤကျံကျူမ့ၢ်နီၤ အဃိသတးန့ၣ်ကပီၤညါနီၤ ဒီးပိာ်မုၣ်သ့ၣ်န့ၣ်နီၤ အဝဲသ့ၣ်တသ့ၣ်ညါဝဲဘၣ်နီၤ ဘၣ်မနုၤဃိလဲၣ် ကပီၤန့ၣ်နကွၢ်ဂ့ၤယါနီၤ တဲဒၣ်တနီၤနီၤန့ၣ်နီၤ အဝဲန့ၣ်မုၢ်ယဲၢ်နံၤယါ Friday န့ၣ်ယါနီၤ မုၢ်ဃုနံၤမုၢ်ဘှံးန့ၣ် ပှၤအိၣ်ဘှံးယါမုၢ်ယဲၢ်နံၤ အဝဲလဲၤကၤဝဲဒၣ် dress လၢအဂ့ၤကတၢၢ်လၢအဝဲန့ၣ်ကကၤဝဲဒၣ်လၢ မုၢ်ဃုနံၤမုၢ်ဘှံးန့ၣ်လၢကလဲၤဂဲၤကလံၣ်အဂီၢ်နီၤ ball ဒ်သိးပှၤဂဲၤကလံၣ်န့ၣ် လဲၤကၤဝဲဒၣ် ဒ်သိးအဝဲန့ၣ် တၢ်ကမူၣ်ကတြူၢ်ကတြ့ၢ်ခါန့ၣ် ကဘၣ်ဒီးအဝဲဆ့ကၤကတြူၢ်ကတြူၢ်ဝဲဒၣ်ဒ်န့ၣ်အဂီၢ်မ့ၢ်နီၤ ဒီးတဲဒၣ်ဖှူဝဲဒၣ်အမဲာ်သ့ၣ်မ့ၢ်ဂ့ၤနီၤ ဒ်သိးအမ့ၢ်နၢမူဝဲန့ၣ် အမဲာ်ကပီၤဧါနီၤ မ့ၢ်ဝံၤန့ၣ်နီၤ အဝဲန့ၣ်အဖှူဝဲဒၣ်လၢအမဲာ်သၣ်လိၤဧါနီၤ ဖၢလီၤဝဲဒၣ်လၢအခိၣ်ဆူၣ်ကျါဒ်န့ၣ်သ့ၣ်ဧါနီၤ ဒီးတကးဒံးဘၣ် မၤတၢ်ဖဲန့ၣ် တၢ်မၤဘီၣ်ဝဲပှၤဟ့ၣ်စ့အါယၤနီၤ နာ်က့ပှၤတဟ့ၣ်တၢ်ဒီသဒၢနီတမံၤဘၣ် ဘၣ်မနုၤဃိလဲၣ် ပှၤတဲဝဲသ့ၣ်လၢနီၤ radium တခါန့ၣ် တၢ်ဘၣ်ယိၣ်တအိၣ်ဘၣ်နီၤ ဒီးလၢခံန့ၣ် အဝဲကိးအါထီၣ်အဒီပုၢ်ဝဲၢ်မ့ၢ်ဧါနီၤ ကိးအါထီၣ်အဒ့မုၣ်ဧါနီၤ ကိးအါထီၣ်အဝဲန့ၣ် အခ့နဲမုၣ်ဧါနီၤ ကိးအါထီၣ်အမံၤပှၢ်ဒ်န့ၣ်သ့ၣ်ဧါ လဲၤမၤတၢ်ဖဲန့ၣ်န့ၣ် ကအိၣ်ဝဲဒၣ်အဂၤ 300 ညါနီၤ အဃိသတးန့ၣ်နီၤ Radium Girl န့ၣ် တၢ်ဂီၤမူအိၣ်စ့ၢ်ကီးဝဲဒၣ်နီၤ တၢ်ဂီၤမူအိၣ်စ့ၢ်ကီးဝဲဒၣ်လၢပှၤဒိဝဲဒၣ်တၢ်ဂီၤမူတခါန့ၣ်ဒီး ဒီးအဝဲသ့ၣ်န့ၣ်နီၤ မၤဝဲဒၣ်ဒ်န့ၣ်နီၤ အနံၣ်ယံာ်အါလါနီၤ အနံၣ်ယံာ်အါလါဘျီဒ်န့ၣ်နီၤ ပကတဲတၢ်လဲၣ်အီၣ်ဘၣ်ဝဲဒၣ်နီၤ radium တခါန့ၣ် နုာ်လီၤဝဲဒၣ်လၢအပူၤဖးအါညါနီၤ ဒီး ပှၤစးထီၣ်နီၤ ပှၤစးထီၣ်ပာ်သူၣ်ပာ်သးဝဲဒၣ်န့ၣ်နီၤ ကဲထီၣ်ဝဲဒၣ်လၢပိာ်မုၣ်တဂၤအံၤနီၤ ပိာ်မုၣ်တဂၤအံၤနီၤ နထံၣ်ဝဲဒၣ်နီၤ အမဲာ်သၣ်လၢအကပၤန့ၣ်နီၤ ပကတဲတၢ်လဲၣ် ဖဲလၢ တချုးလၢအဝဲန့ၣ် radium တခါအံၤ မၤဘၣ်ဒိအီၤဒံးဘၣ် လၢအကပၤတခါန့ၣ်နီၤ အခၣ်န့ၣ်နီၤ လီၤစှဲၤနီၤ အခၣ်လီၤစှဲၤန့ၣ် ဘၣ်မနုၤဃိလဲၣ် အမဲာ်သ့ၣ်တဖၣ်အံၤဧါနီၤ အမဲာ်သ့ၣ်တဖၣ်န့ၣ် လီၤဖျုးကၠီလံနီၤ အဃံနီၤ အခၣ်ဃံဒၣ်လဲာ်လီၤဖျုးဝဲဒၣ်နီၤ radium တခါအံၤ အီၣ်တုၤဒၣ်လဲာ်လၢအဝဲအခၣ်တဝဲန့ၣ် လီၤစှဲၤဝဲဒၣ်နီၤ ထဲန့ၣ်ညါနီၤ ဒီးအဝဲအမံၤန့ၣ်နီၤ မ့ၢ်ဝဲဒၣ်နီၤ Molly Maguire နီၤ Molly Maguire နီၤ လၢလါ January 1922 ဖဲန့ၣ်န့ၣ်နီၤ တဲဝဲဒၣ်အဝဲစးထီၣ်ဝဲဒၣ်န့ၣ်နီၤ အမဲာ်ဆါနီၤ အမဲာ်ဆါဝံၤဒီးအလဲၤဝဲဒၣ်လၢမဲာ်ကသံၣ်သရၣ်အအိၣ်နီၤ ဘျီဒ်န့ၣ်နီၤ အမဲာ်ကသံၣ်သရၣ်ဒၣ်ဝဲတဲဝဲဒၣ်အီၤလၢနီၤ အဝဲအမဲာ်အခီဒၣ်ဝဲန့ၣ်နီၤ တၢ်ကဘၣ်ထဲးကွံာ်မ့ၢ်နီၤ ဒီးလၢအဝဲကသံၣ်သရၣ်ထဲးကွံာ်န့ၢ်ဝဲဒၣ်အမဲာ်အခီတဘ့ၣ်နီၤ ဒီးလၢခံတစှၤနွံဘၣ်နီၤ လၢခံတစှၤနွံဘၣ်န့ၣ်နီၤ အမဲာ်ဆါကဒီးနီၤ ဘျီဒ်န့ၣ် အဝဲလဲၤကဒီးလၢကသံၣ်သရၣ်အအိၣ်နီၤ ဘျီဒ်န့ၣ်နီၤ ကသံၣ်သရၣ်ကွၢ်ဝဲဒၣ်နီၤ အမဲာ်တဘ့ၣ်န့ၣ်ဒီး ပှၤထဲးကွံာ်န့ၢ်ဝံၤလံဒီး အတဘျါက့ၤက့ၤဘၣ်နီၤ အမဲာ်ကူၣ်ဂၤန့ၣ်တဘျါက့ၤက့ၤဘၣ်နီၤ လၢအမဲာ်ညါနီၤ အမဲာ်အဂၤဆၢန့ၣ်နီၤ ဟူထီၣ်ဝဲဒၣ်လၢသိကလီၤဖျိးအီၤဒ်န့ၣ် အသွံၣ်သ့ၣ်တဖၣ်ဟဲထီၣ်ဝဲဒၣ်နီၤ အသွံၣ်သ့ၣ်တဖၣ်ဟဲထီၣ်ဝဲဒၣ်လၢအကိာ်ပူၤဒ်န့ၣ်နီၤ အဃိသတးန့ၣ်နီၤ ကသံၣ်သရၣ်နီၤ ပကတဲတၢ်လဲၣ် တူၢ်ကွၢ်ဝဲဒၣ်လၢအစုမုၢ်မ့ၢ်နီၤ အစုနၢမ့ၢ်နီၤ စံးတၢ်န့ၣ် ကသံၣ်သရၣ်ထၢနုာ်ဝဲဒၣ်အစုလၢအကိာ်ပူၤဒ် လၢအဝဲအကိာ်ပူၤမ့ၢ်နီၤ ဒီးဖီၣ်ကွၢ်ဝဲဒၣ်ဒီး အဝဲဖီၣ်ကွၢ်တထံၣ်န့ၣ်ဒီး အစုဒၣ်ဝဲန့ၣ်နီၤ လဲၤနုာ်ဝဲဒၣ်လၢအညၣ်ကျါနီၤ စံးတၢ်န့ၣ်နီၤ ပကတဲတၢ်လဲၣ် အခၣ်ဃံသ့ၣ်မတၤသ့ၣ် အမဲာ်ကူၣ်သ့ၣ်မတၤသ့ၣ်န့ၣ်နီၤ လီၤထဲးဝဲဒၣ်လၢနီၤ လီၤထဲးဝဲဒၣ်လၢနီၤ အဝဲအမဲာ်ကူၣ်သ့ၣ်မတၤသ့ၣ်နီၤ အခၣ်သ့ၣ်မတၤသ့ၣ်န့ၣ်နီၤ လီၤလဲၣ်ညါကန့ၣ်မ့ၢ်နီၤ အ jaw drop မ့ၢ်နီၤ လီၤလဲၣ်ညါကန့ၣ်နီၤ အဃိသတးန့ၣ်နီၤ အဝဲန့ၣ် လၢခံမ့ၢ်နီၤ ပကတဲတၢ်လဲၣ် 8 နွံဝံၤအလီၢ်ခံတဝဲနီၤ 8 နွံဝံၤအလီၢ်ခံတဝဲလၢ September န့ၣ် 1992 နီၤ 8 လါဟီနီၤ 8 လါဝံၤအလီၢ်ခံနီၤ စးထီၣ်ဒၣ်လၢအမဲာ်ဆါတၢတဘ့ၣ်ဒီး 8 လါဝံၤအလီၢ်ခံန့ၣ်နီၤ Molly ဒၣ်ဝဲန့ၣ်သံဝဲဒၣ်နီၤ ဒီးအသံဝဲဒၣ်န့ၣ်နီၤ ကဲဝဲဒၣ်လၢအကိာ်ပူၤဒၣ်ဝဲန့ၣ်နီၤ အဒၢဖံထီၣ်ဝဲဒၣ်ဖးဒိၣ်နီၤ ဘျီဒ်န့ၣ်နီၤ အသွံၣ်သ့ၣ်တဖၣ်န့ၣ် ဖီၣ်ထီၣ်သးဘျီဒ်န့ၣ် ဟဲထီၣ်ဘၢဝဲဒၣ်လၢအကိာ်ယူၢ်ဘိအဃိသတးန့ၣ် အဝဲသံဝဲဒၣ်နီၤ လီၤပျံၤလီၤဖုးလီၤနီၤ ဆိကမိၣ်စၢ်ကွၢ်နီၤ နမဲာ်လီၤတဲာ်န့ၣ် ဆါဆံးအါလဲၣ်နီၤ နခၣ်လီၤတဲာ်ညါဒီဘ့ၣ်နီၤ ဒီးအဝဲတူၢ်ဘၣ်ညါလၢ 8 လါတီၢ်ပူၤညါ တချုးဒံးလၢတုၤလၢအဝဲသံဒံးဘၣ်နီၤ ကိးလါတီၢ်ပူၤညါနီၤ အဝဲတူၢ်ဘၣ်ဝဲဒၣ်နီၤ တၢ်ဆါတခါန့ၣ်နီၤ. ဒီးတမ့ၢ်ထဲဝဲဒၣ်လၢ Molly တဂၤဘၣ်နီၤ တဲဒၣ် ပှၤပိာ်မုၣ်အဂၤလၢနီၤ အတူၢ်ဘၣ်ဝဲဒၣ်တမံၤဃီဒ်န့ၣ်လၢအလဲၤမၤတၢ်လၢနီၤ အဝဲန့ၣ်တၢ်မၤလီၢ်တခါန့ၣ် အိၣ်ဝဲဒၣ်အါမးနီၤ အိၣ်ဝဲဒၣ်အါမးနီၤ. တနီၤန့ၣ်နီၤ ပကတဲတၢ်လဲၣ် အပျိာ်ဃံဒၣ်ဝဲန့ၣ်နီၤ လီၤထဲးကွံာ်နီၤ. ဆိကမိၣ်စၢ်ကွၢ်နီၤ နပျိာ်ဃံဒီဘိလီၤထဲးကွံာ်ဒီးလီၤပျံၤထံၣ်အါလဲၣ်နီၤ. ဒီးတနီၤန့ၣ်နီၤ skin cancer နီၤ အဖံအဘ့ၣ်တဝဲန့ၣ်နီၤ ဘၣ်ဝဲဒၣ် cancer နီၤ အကိာ်ယူၢ်ဘၣ်ဝဲဒၣ် cancer နီၤ. ခီဖျိလၢနီၤ အဝဲသ့ၣ်န့ၣ်နီၤ အဝဲန့ၣ် radiation တခါန့ၣ် အိၣ်ဝဲဒၣ်လၢအကိာ်ပူၤဖးယံာ်ညါနီၤ long term မ့ၢ်နီၤ. ဒီးတဲဒၣ်အခိၣ်ဆူၣ်သ့ၣ်မတၤသ့ၣ်လီၤထဲးနီၤ အမဲသ့ၣ်မတၤသ့ၣ်လီၤထဲးနီၤ အခးဃံသ့ၣ်လီၤထဲးနီၤ အဃံသ့ၣ်မတၤသ့ၣ်န့ၣ်နီၤ radiation တခါန့ၣ် အီၣ်ကွံာ်ဝဲဒၣ်အဃံသ့ၣ်မတၤသ့ၣ်န့ၣ်နီၤ အဃံသ့ၣ်န့ၣ်နီၤ အကိာ်ပူၤန့ၣ် calcium တအိၣ်လၢၤဘၣ် စံးတၢ်န့ၣ်နီၤ နဃံတဝဲအိၣ်ဒီးအကံၢ်သ့ၣ်တဖၣ်မ့ၢ်ဧါနီၤ လၢအဟ့ၣ်ဝဲဒၣ်နဃံတၢ်ဂံၢ်တၢ်ဘါတၢ်ဒ်န့ၣ်တအိၣ်လၢၤဘၣ်နီၤ. အဝဲန့ၣ် radiation တခါန့ၣ် အီၣ်ကွံာ်ဝဲဒၣ်လၢကၠီပျီမ့ၢ်နီၤ. ဒီးအဝဲ Molly သံဝဲဒၣ်န့ၣ်နီၤ company ဒၣ်ဝဲနီၤ company ဒၣ်ဝဲန့ၣ်နီၤ တအဲၣ်ဒိး ပကတဲတၢ်လဲၣ် တအဲၣ်ဒိးတူၢ်လိာ်ဝဲဒၣ်လၢ အဝဲန့ၣ် radium တခါလၢပှၤမၤတၢ်ဖိမၤဒၣ်န့ၣ် ကဲတၢ်စုၣ်တၢ်ပျၢ်ဘၣ်နီၤ. မ့ၢ်ဝံၤန့ၣ်နီၤ အဝဲတဲဝဲဒၣ်လၢနီၤ Molly နီၤ ပှၤပိာ်မုၣ်တဂၤအံၤနီၤ တဲဒၣ်လၢအသံဝဲဒၣ်လၢ syphilis နီၤ syphilis န့ၣ် အကဲဒၣ်ဃဲသဲတၢ်ဆါနီၤ ဃဲသဲတၢ်ဆါန့ၣ် ပှၤဘၣ်ဝဲစုနၢခီၣ်နၢသူၣ်ယါနီၤ. နာ်က့သ့ၣ် အဝဲတၢ်ဆါတၢ်ပနီၣ်ဆၢန့ၣ် တမ့ၢ်ဝဲဒၣ် syphilis နီတခါဘၣ် တမ့ၢ်ဃဲသဲတၢ်ဆါနီတခါဘၣ်နီၤ. ဒီးလၢခံဒၣ်ဝဲနီၤ 1924 ဖဲန့ၣ်ဒၣ်ဝဲန့ၣ်နီၤ ပှၤမၤတၢ်ဖိပိာ်မုၣ်လၢအမၤတၢ်လၢနီၤ တၢ်မၤလီၢ်ဖဲန့ၣ်နီၤ အဂၤလၢအဆံညါဒၣ်ဝဲန့ၣ်နီၤ သံဝဲဒၣ်နီၤ သံဝဲဒၣ်နီၤ အဝဲန့ၣ်ဒီး လၢ တုၤဝဲဒၣ်လၢနီၤ 1925 ဖဲန့ၣ်န့ၣ်နီၤ အဝဲန့ၣ် ပှၤအမံၤလၢအမ့ၢ်ဝဲဒၣ် Harrison Martland န့ၣ်နီၤ မၤလိဝဲဒၣ်နီၤ radium တခါအံၤအဂ့ၢ် ဒီးထံၣ်န့ၢ်ဝဲဒၣ်လၢ radium တခါအံၤန့ၣ်နီၤ လီၤပျံၤဝဲဒၣ်ဒိၣ်မး ဒီးမ့ၢ်ဝဲဒၣ်လၢနီၤ အဝဲန့ၣ် မၤဟးဂီၤဝဲဒၣ်နမိၢ်ပှၢ်ပူၤနကအိၣ်ပူၤသ့ၣ်တဖၣ်နီၤ လီၤလဲၤဝဲဒၣ်နီၤ ဒီးပှၤလၢအသံသ့ၣ်တဖၣ်န့ၣ်နီၤ သံဝဲဒၣ်လၢနီၤ radium သ့ၣ်တဖၣ်အံၤအဃိနီၤ ဒီးလၢခံန့ၣ်နီၤ အဝဲန့ၣ် ပှၤလၢအအိၣ်တ့ၢ်ဒံးဝဲဒၣ်သ့ၣ်တဖၣ်န့ၣ်နီၤ လိာ်ကွီၢ်ဝဲဒၣ် company တဖျၢၣ်န့ၣ်နီၤ လိာ်ကွီၢ်ဝဲဒၣ် company တဖျၢၣ်န့ၣ်နီၤ ပှၤတနီၤနီၤဒိးန့ၢ်ဘၣ်စ့ တနီၤနီၤတဒိးန့ၢ်ဘၣ်စ့ဘၣ်နီၤ company ဝဲအံၤဟ့ၣ်စ့တနီၤနီၤန့ၣ်အီၤဒ်န့ၣ်နီၤ တဒိးန့ၢ်ဘၣ်ဘၣ်နီၤ ဒ်လဲၣ်ဂ့ၤသ့ၣ်န့ၣ်နီၤ ပှၤလၢနီၤ အအိၣ်မူနီၤ အထီကတၢၢ်နီၤ လၢအမ့ၢ်ဝဲဒၣ်နီၤ Radium Girl အကျါန့ၣ်နီၤ မ့ၢ်ဝဲဒၣ်နီၤ ဖံသးပှၢ်ဝဲအံၤ အဝဲအိၣ်မူတုၤဝဲဒၣ်လၢအသးနံၣ်န့ၣ်နီၤ 102 နံၣ်ဒီးအဝဲသံဝဲဒၣ်လၢ 2015 နီၤ အပူၤကွံာ်တယံာ်ဒံးဘၣ် 2015 နီၤ အဃိသတးန့ၣ်နီၤ လၢတၢ်စံၣ်စိၤဖးထီဝဲအံၤအပူၤန့ၣ်နီၤ အဝဲန့ၣ်ပှၤပိာ်မုၣ်ဖိသ့ၣ်တဖၣ်လၢအမၤတၢ်လၢနီၤ စဲးဖဲန့ၣ်သ့ၣ်တဖၣ်အဂၤ 300 န့ၣ်နီၤ သံဝဲဒၣ်ဒီဒူၣ်ဒီထၢလၢခံနီၤ တူၢ်ဘၣ်ဝဲဒၣ်တဘျုးနံၣ်နီၤ တမ့ၢ်လၢအသံတဘျီဃီဘၣ် တနီၤနီၤန့ၣ် အိၣ်မူလီၤတဲာ်ဖးယံာ်ညါဒံးဘၣ်ဆၣ်ဒီး အိၣ်မူလၢအဃံအကွဲသ့ၣ်မတၤသ့ၣ်န့ၣ်နီၤ အဂံၢ်တအိၣ်ဘၣ် တုၤလၢအဟါတသ့ဘၣ် အမဲအခီသ့ၣ်မတၤသ့ၣ် လီၤထဲးဝဲဒၣ်နီၤ ခဲလၢာ်ခဲဆ့နီၤ အဝဲန့ၣ်မ့ၢ်ဝဲဒၣ်အမဲရကၤတၢ်စံၣ်စိၤပူၤတခါလၢ အဝဲန့ၣ် ပကတဲတၢ်လဲၣ်နီၤ အမ့ၢ်ဝဲဒၣ်တၢ်စံၣ်စိၤလီၤဆီလၢအမံၤဟူသၣ်ဖျါ ဒီးပှၤဒိဝဲဒၣ်တၢ်ဂီၤမူမ့ၢ်ဂ့ၤ ဒီးပှၤကွဲးဝဲဒၣ်လံာ်မ့ၢ်ဂ့ၤ ဘၣ်ဃးဝဲဒၣ်လၢနီၤ အဝဲန့ၣ် Americans Radium Girls တခါအံၤအဂ့ၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်နီၤ ယဆၢမုၢ်လၢ်လၢတၢ်စံၣ်စိၤဝဲအံၤန့ၣ်နီၤ သုကနၣ်ဝဲဒၣ်မုာ်ဒီးကဲဘျုးလၢသုဂီၢ် အဃိန့ၣ် ပဝဲပိာ်မုၣ်သ့ၣ်တဖၣ်န့ၣ်နီၤ ပကဘၣ်ပလီၢ်ပသးစ့ၢ်ကီးနီၤ တၢ်ဖိမ့ၢ်ဖိနါလၢပသူသ့ၣ်တဖၣ်န့ၣ်နီၤ ပမ့ၢ်တသ့ၣ်ညါလီၤတံၢ်လီၤဆဲးဘၣ်န့ၣ် တကြၢးဝဲဒၣ်လၢပပှ့ၤဖူဘၣ်နီၤ ပအဲၣ်ဒိးလၢဂ့ၤ ပအဲၣ်ဒိးလၢကတြူာ်ကတြူာ်ကပီၤနီၤ တၢ်ဖိမ့ၢ်ဖိနါလၢဟဲလၢယိၤကီၢ်ဧါနီၤ လၢတရူးကီၢ်သ့ၣ်မတၤသ့ၣ် ပကဘၣ်ပလီၢ်သးဘၣ်မနုၤဃိလဲၣ်နီၤ အဝဲန့ၣ် regulation တဒ်သိးဘၣ်နီၤ ဒ်သိးအမဲရကၤပူၤန့ၣ်နီၤ အဝဲသ့ၣ်ကရၤလီၤဝဲဒၣ်တၢ်ဖိတၢ်လံၤတခါခါန့ၣ်နီၤ ပဒိၣ်အတၢ်ကရၢကရိအ branch လၢအမ့ၢ်ဝဲဒၣ်နီၤ F အဝဲန့ၣ် မတၤဒ်လဲၣ် FSDA နီၤ Food Safety ဒီး Drug အဝဲန့ၣ် Safety ဒီး အဝဲသ့ၣ်ကဘၣ် approve ဝဲ အဝဲသ့ၣ်ဆဲးကွၢ်ဝဲ လဲၤကွၢ်ဝဲဒၣ် ပှၤထုးထီၣ်ဒ်လဲၣ် ပှၤဖၢနုာ်မတၤဒ်လဲၣ်နီၤ အ safe ဧါ မ့ၢ် safe ဝဲဒၣ်လၢ consumer နီၤ စံးတၢ်န့ၣ် ပှၤလၢအကသူတၢ်ဂီၤမးန့ၣ် အဝဲဟ့ၣ်ဝဲဒၣ်တၢ်ပျဲလၢ company ကထုးထီၣ်ရၤလီၤဝဲဒၣ်နီၤ လၢတၢ်န့ၣ်အဃိန့ၣ်နီၤ ပသုတပှ့ၤကြီဝဲဒၣ်တၢ်ဖိတၢ်လံၤလၢဟဲလၢထံဂုၤကီၢ်ဂၤမ့ၢ်ဂ့ၤနီၤ, ပမ့ၢ်တသ့ၣ်ညါလၢအ safe န့ၣ်နီၤ ပသုတပှ့ၤကြီတဂ့ၤနီၤ. ဂုၤဂၤန့ၣ် အိၣ်ဝဲဒၣ်ကလုာ်ကလုာ်လၢမၤဘၣ်ဒိဘၣ်ထံးနၤသ့နီၤ, နတဂ့ၤထီၣ်အလီၢ်ဘၣ်န့ၣ်နီၤ, ဘၣ်ဒိဘၣ်ထံးနၤ နတူၢ်ဘၣ်ဝဲဒၣ် skin cancer နီၤ, နဘ့ၣ်နကုၢ်ဘၣ် cancer မ့ၢ်နမဲာ်လီၤထဲးမ့ၢ်ဂ့ၤနီၤ, အိၣ်ဒံးကသံၣ်ကသီသ့ၣ်တဖၣ်မ့ၢ်ဂ့ၤနီၤ, ပှၤမ့ၢ်ဆါကသံၣ်န့ၣ်နီၤ ပှၤတဲဂ့ၤခဲလၢာ်လီၤ. ဘၣ်ဆၣ်ဒီးနီၤ နမ့ၢ်တသ့ၣ်ညါလၢကသံၣ်ကသီဝဲအံၤန့ၣ်နီၤ ပဒိၣ် approve ဝဲဧါ, မ့တမ့ၢ်န့ၣ် တၢ်လၢပှၤထၢနုာ်ဝဲသ့ၣ်တဖၣ်ကဲမနုၤမနုၤလဲၣ်န့ၣ်နီၤ နသုတသူကြီဝဲဒၣ်တဂ့ၤနီၤ. ဂုၤဂၤအိၣ်ဝဲဒၣ်ကလုာ်ကလုာ်နီၤ, ဒီးပှၤတနီၤနီၤန့ၣ်နီၤ ဟံးန့ၢ်ဝဲဒၣ်တၢ်ခွဲးတၢ်ယာ်နီၤ သ့ၣ်တဖၣ်လၢ ပကတဲဒ်လဲၣ် ကဆါအီၣ်တၢ်ဖိတၢ်လံၤအကလုာ်ကလုာ်အိၣ်ဝဲဒၣ်နီၤ. အဃိသတးန့ၣ် ပကပလီၢ်ပသးနီၤ, ပအိၣ်ဝဲဒၣ်လၢ ခံခါဆၢကတီၢ်ခဲအံၤန့ၣ်နီၤ တၢ်ဖိတၢ်လံၤသ့ၣ်မတၤသ့ၣ်န့ၣ်လီၤ ပအဲၣ်ဒိးသူ ပအဲၣ်ဒိးပှ့ၤနီၤ, ပပှ့ၤဝဲဒၣ်န့ၣ်ခဲလၢာ် ပှၤထုးထီၣ်တၢ်သ့ၣ်အိၣ်ကလုာ်ကလုာ်နီၤ. ဘၣ်ဆၣ်ဒီးနီၤ ပကဘၣ်ဒိးနုာ်ဒိးနၢ်ဒီးကွၢ်စ့ၢ်ကီး အမ့ၢ် safe လၢပဂီၢ်န့ၣ်နီၤ ပသူတဘၣ်နီတမံၤဘၣ်နီၤ, အမ့ၢ်တ safe လၢပဂီၢ်ဘၣ်ဟီဒ်န့ၣ်နီၤ ပသူအီၤဒ်န့ၣ်နီၤ ကကဲထီၣ်ဝဲဒၣ်နီၤ တၢ်ကီတၢ်ခဲဖးဒိၣ်န့ၣ်လီၤ. Okay, တၢ်ဘျုးကိးဂၤဒဲးနီၤ. ဒီးတဲလၢတၢ်ဖိတၢ်လံၤအဂ့ၢ်နီၤ, ယၤန့ၣ် ယခိၣ်ဆူၣ်တက့ၢ်နီၤ, ယခိၣ်ဆူၣ်တက့ၢ် ဘၣ်မနုၤဃိလဲၣ် ယကဲဝဲဒၣ်ကီၢ်လၤသူကးပြါက့လီၤနီၤ. အဃိသတးန့ၣ် ယဒိၣ်တၢ်ဂ့ၤလီၤဆီစဲးမ့ၢ်ဧါ. ယခိၣ်ဆူၣ်တက့ၢ်ယၤ, ဘျီယသးလီယခိၣ်ဆူၣ်ဘျၢလဲၤလူလီၤ ယလီၤမၤဘျၢခိၣ်ဆူၣ်ယၤ, ခိၣ်ဆူၣ်လီၤထဲးသပှၢ်လီၤ. အဃိသတးန့ၣ် တနွံညါအံၤ ယမ့ၢ်က့ၤလၢဟံၣ်န့ၣ် ယကသံးဝံၤခိၣ်ဆူၣ်ခဲလၢာ်လီၤ. ယကဝဲန့ၣ် grow ဝဲဒၣ် ယကပာ်ထီၣ်ဂ့ၤ ယကစၢ်ခိၣ်ဆူၣ်လီၤမ့ၢ်နီၤ. အဃိန့ၣ် ယမ့ၢ်လၢအအၢဒ်န့ၣ် တဘၣ်တဲဂ့ၤ ကဖီၣ်ဃာ်ခိၣ်သးဂ့ၢ်ဒ်သိး Muslim လီၤနီၤ. Okay, တၢ်ဘျုးဒိၣ်မးကိးဂၤဒဲးနီၤ, ဟ့ၣ်ဂံၢ်ဘါလၢ thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ Daily Karen News YouTube channel ဖီလာ်န့ၣ်တက့ၢ်. ဒီးဆူညါတခါန့ၣ် ယအဲၣ်ဒိး reviews ဝဲဒၣ်ဖိသၣ် video သ့ၣ်တဖၣ်ချ့ချ့ဖိ, အဃိသတးန့ၣ် သုမ့ၢ်တမံဒံးဘၣ်ဟီဒ်န့ၣ် အိၣ်ခိးဒိကနၣ်တက့ၢ်. သုမ့ၢ်မံအီၤန့ၣ် သုဒိကနၣ်လၢခဲမုၢ်ဆ့ၣ်သ့န့ၣ်လီၤနီၤ. နၤလၢအဂ့ၤကိးဂၤဒဲး, bye bye.